တထံၣ်ဒီး အဝဲဟဲဒီးလီၤ. သ့ၣ်ညါကဲဒီးဖိသ့ၣ်ဒံးသ့ၣ်ဧၢ, တထံၣ်ဒီး ကလဲၤဒီးဝဲဒၣ်လၢအသီတလိၣ်ဒီးလီၤ. တထံၣ်ထီၣ်လၢသၢဆၢလံ, အံၤဒုးတထီၣ်လၢလွံၢ်ဆၢဘၣ်, ထီၣ်လၢသၢဆၢလံ. အံၤဒုးပကတဲပျးဖိလံ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. အံၤဒုးထီၣ်လၢသၢဆၢလံ, ကိးဒံကိးဂၤဒဲး ဖိသ့ၣ်ဒံးသ့ၣ်ကနၣ်ကွၢ်, တထံၣ်န့ၣ်ဒုး အဝဲအိၣ်လၢအဟံၣ်န့ၣ်ဒုး ဝဲဟဲဒီးလံ. တထံၣ်န့ၣ်ဒုး ဝဲဟးမါအိၣ်လၢခံလၢလာ်ဃီဒုး ပှၤတထံၣ်န့ၣ်ဒုး အဝဲန့ၣ်ဒုးတဟးထီၣ်လၢၤဘၣ်, ဒ်သိးလၢအဖိခွါန့ၣ်ဒုး ကလဲၤက့ၤဒိးတၢ်လၢအပၢ်လီၤအါ, အပၢ်တဲအီၤ ဖိခွါဧၢ, ဒီး နဝဲဒၣ်ဒုး နတၢ်အီၣ်တၢ်အီဒုးအိၣ်လၢပှဲၤလံ, တမ့ၢ်လၢၤလၢပှၤဒီနီၢ်မါဝၤခံဂၤန့ၣ်ဘၣ်နီၤ, လၢအဖိခွါလံ, လီၤဂာ်လၢအဖိခွါန့ၣ် အိၣ်ဝဲတဂၤကျဲၤလီၤအဃိန့ၣ် အိၣ်ဝဲတဂၤဒုး တထံၣ်န့ၣ်ဒုး ကလဲၤဒီးလီၤ. တထံၣ်န့ၣ်ဒုး တဲဒၣ်က့ၤဒံၣ်က့ၤမုၣ်ဧၢ, တဲဒၣ်ပဝဲဒၣ်ဒုး ပကလဲၤခံဂၤလီၤ နဲဒၣ် နပိာ်မုၣ်န့ၣ် ဘၣ်အိၣ်ဒီးမိၢ်လီၤ တဲဝဲဒၣ်ဧၢ, တမ့ၢ်တထံၣ်န့ၣ်ဒီး ပဒ့မုၣ်တဂၤဃီဒီး ဒ်သိးလၢ အဝဲဒၣ်ကဘၣ်အိၣ်ဝဲဒီးမိၢ်လီၤ. တထံၣ်န့ၣ်ဒုး အဝဲသုဝဲခံဂၤဒုး ဖုလီၤလဲၤဟးလံ. တထံၣ်န့ၣ်ဒုး လဲၤဝဲလၢ ပှၢ်ပူၤလၢအပၢ်လီၢ်န့ၣ်ညါန့ၣ်ဒုး လဲၤဝဲတုၤလၢအပၢ်လီၢ်လံ. တထံၣ်န့ၣ်ဒုး လဲၤဝဲတုၤလၢအပၢ်လီၢ်ဘျီဒုး လဲၤပှၢ်ပူၤ မ့ၢ်တၢ်လီၢ်တၢ်ကျဲ မ့ၢ်တၢ်ဟိတၢ်ဃီဒုး မၤအူအါရၤလံ. ပှၢ်ဝဲဒုး ပှၢ်တထံၣ်န့ၣ်ဒုး သုဝဲခံဂၤန့ၣ်ဒုး ဟးမးဟးလီၤ. တထံၣ်န့ၣ်ဒုး ဟးဝဲဒုးတထံၣ်ဝဲဘၣ်. ယံာ်ဘျီဒုး ဟးလဲၤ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 ဝဲတုၤလၢ တၢ်လီၢ်တၢ်ကျဲတလိၣ် ပှၢ်လဲၤကွၢ်တဲဝဲဒၣ်ဒုး တၢ်လီၢ်တလိၣ်ဒုးဘၣ်ဒီး ကအိၣ်နၤတဲဝဲဒၣ် ပကပာ်လီၤညီပၢၤနီၣ်ဒိဖဲအံၤလီၤ တဲဝဲဒၣ်အၢ မ့ၢ်ပာ်လီၤပၢၤနီၣ်ဒိဖဲန့ၣ်ဒီးပာ်လီၤ. တထံၣ်န့ၣ်ဒုး တထံၣ်န့ၣ်ဒုး အဝဲပာ်လီၤဝဲပၢၤနီၣ်ဒိဖဲန့ၣ် နထံၣ်န့ၣ်ဒုး ပာ်လီၤဝဲပၢၤနီၣ်ဒိဝံၤဘျီဒုး တထံၣ်န့ၣ်ဘၣ်ကိၢ်ဘၣ်ဂီၤဧါ တထံၣ်န့ၣ်ဒုး သုဝဲ ဒါလီၤဝဲဒၣ်တၢ်လီၢ်တၢ်ကျဲဘျီ မံနီၤအိၣ်ဘှံးအိၣ်သါကွၢ်ဒၣ်ဃဲ ဃဲနထံၣ်န့ၣ်ဒုး ပှၢ်တဲဝဲဒၣ်ဖဲတၢ်ဒုးကဘၣ်မးလၢ သးမိၢ်လီၢ်သးပၢ်လီၢ်လီၤ နအါ တဲဝဲဒၣ်ဒီးသ့ၣ်ညါလဲၣ် နကၠီဧၢ နဝဲတဂၤခီန့ၣ် မၤသးလၢတၢ်တအိၣ် တၢ်တယၢၤက့ဘၣ် အဝဲန့ၣ် တၢ်အိၣ်ဒိၣ်ကတၢၢ်အီၤလီၤ လၢအက့မုၣ်တဂၤအိၣ်ဝဲဒီးအမိၢ်န့ၣ်လီၤ. တထံၣ်န့ၣ်ဒုး အိၣ်ဝဲဒီးအမိၢ်န့ၣ် ဖံးအီၣ်စၢၤဝဲဒၣ် မၤအီၣ်စၢၤဝဲဒၣ်အမိၢ်ဘုမိၢ်ဃုန့ၣ် ယီၤဒုးဒီးပျဲၢ်ဘီၣ်ဒုးဒီဒူၣ်ဒီထၢနထံၣ်န့ၣ်ဒုး ပှၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်လၢၤဘၣ်. တထံၣ်န့ၣ်ဒုး ဝဲအိၣ်တၢ်လီၢ်တလိၣ်န့ၣ်ဒုး ဆီထီၣ်ဝဲဒီးတၢ်သၣ်လံကၢနၤ နထံၣ်န့ၣ်ဒုး အဝဲသုဝဲခံဂၤန့ၣ်ဒုး လဲၤလံ နထံၣ်န့ၣ်ဒုး လဲၤဃုဝဲဒၣ်တၢ်လီၢ်တၢ်ဟးဝဲဒၣ်တၢ်လီၢ်တၢ်ကျဲလၢလၢဘၣ်က့ နထံၣ်န့ၣ်ဒုး အဝဲဖိခွါခံဂၤဒုး လဲၤဝဲလံ ဃုဝဲဒုးတၢ်လီၢ်လၢန့ၣ်ဒုး ပှၢ်ဟးကွၢ်ဝဲဒၣ်လၢန့ၣ်ဒုး ပှၢ်တၢ်လီၢ်လိၣ်ဒုး တၢ်လီၢ်ဒုးအိၣ် နမ့ၢ်ပကဘၣ်လဲၤဃုဖုလဲၣ် တၢ်လၢပတယာ်တဘၣ်ဘၣ်လဲၣ် နဒၣ်ဒုး ဃုတထံၣ်ဘၣ် နထံၣ်ထိၣ် နအခီၣ်လီၢ်လီၤ နထံၣ်ဒုး ခံဂၤန့ၣ်ဒုး တဲဝဲဒၣ် ပုၢ်ဒ့ဧၢ တဲဝဲဒၣ် ပကလဲၤဒီးဆူညါဒီးလီၤ. အၢ ဒီးမ့ၢ်လဲၤဒီးလဲၤ လဲၤဒီးဝဲဆူညါတလိၣ်ဒီး နထံၣ်ဒုး လဲၤဒီးဝဲတုၤလၢဆူညါတလိၣ်န့ၣ် ကွၢ်ဒၣ်အီၤ တၢ်လီၢ်လိၣ်ဒုးတၢ်အိၣ်လံ. တထံၣ်န့ၣ်ဒုး သုဝဲခးဝဲဒၣ်တဒုဝံၤတဒု တဒုဝံၤတဒုနၤ ခးဝဲဒၣ်န့ၢ်လံ သၢဒု နထံၣ်န့ၣ်ဒုး ပှၢ်ခံဂၤန့ၣ်ဒုး ခးဝဲန့ၢ်ဝံၤလီၤဒုး ဝံထီၣ်ဝဲဒၣ်ဒ့မတၤဒုး တထံၣ်န့ၣ်ဒုး ခးက့ၤဝံအါက့ၤလီၤကၠီၤဝဲလၢအအိၣ်တၢ်လီၢ်န့ၣ် နတဲပျးတၢ်န့ၣ်ဒုး ဟးက့ၤဝံဟးက့ၤကၠီၤဝဲလၢအအိၣ်တၢ်လီၢ်န့ၣ် တထံၣ်န့ၣ်ဒုး ဟးက့ၤဝံဝဲပိာ်ဝဲဝံၤလၢာ်လံ. လၢတုၤလၢတၢ်လီၢ်တၢ်ကျဲဘျီဒီး ဟးက့ၤအိၣ်ဝဲဖဲန့ၣ် အီၣ်တကိးဝဲမၤတကိးဝဲဖဲန့ၣ် နထံၣ်ဒုးခံဂၤလီၤ. အပျဲၢ်အဘီၣ်ဒုးတကွဲဝဲဒံးဘၣ် နထံၣ်န့ၣ်ဒုး အပျဲၢ်အဘီၣ်ဒုးလဲၤအိၣ်လဲၤဆါန့ၢ်ပှၤလၢခံဖျၢၣ်ဒီး အပၢ်လဲၤဆါဒုး န့ၢ်ဝဲဒၣ် ဒူပူၤသဝီပူၤဒုး တၢ်အိၣ်တၢ်ဆိးအပှဲၤပှဲၤ ဝဲကဲဒိၣ်ကတၢၢ်လီၤ. နထံၣ်န့ၣ်ဒုး ဝဲဒုး ပှၢ်ထံၣ်န့ၣ်ဒုး ခံဂၤန့ၣ်ဒုး ဟးက့ၤသၣ်ဃ့ထီၣ်ဝဲတၢ်ညၣ်န့ၣ် နထံၣ်န့ၣ်ဒုး သၣ်ဃ့ထီၣ်ဝဲတၢ်ညၣ်ဃ့လံ. တထံၣ်န့ၣ် သၣ်ဃ့ဝဲမူမူနီၢ်နီၢ် နထံၣ်န့ၣ်ဒုး သၣ်ဃ့ဝဲကၠၢ်ကၠၢ်နးနး တထံၣ်န့ၣ်ဒုး တဘၣ်ကိၢ် တဘၣ်ဂီၤလၢၤဘၣ်. သၣ်ဃ့ဝဲတထံၣ်န့ၣ်ဒုး ပှၢ်တထံၣ်န့ၣ်ဒုး သၣ်ဃ့ သၣ်ဃ့ဝဲတုၤလၢတၢ်ဃ့လၢာ်လံ. တထံၣ်န့ၣ် တုၤလၢတၢ်ဃ့လၢာ်ဘျီဒုး အတဲဝဲဒၣ်ပုၢ်ဒ့ဧၢ တဲဝဲဒၣ်ဘၣ်က့ၤလီၤ တဲဝဲဒၣ်အၢ မ့ၢ်က့ၤဒီးက့ၤဒီး တထံၣ်န့ၣ်ဒုး အပုၢ်ဒ့တဂၤဒုး ဟးက့ၤပျးဝဲအခံန့ၣ် နထံၣ်န့ၣ်ဒုး သုဝဲက့ၤလံ. တထံၣ်န့ၣ်ဒုး ပှၢ် ခံဂၤန့ၣ်ဒုး တဂၤလၢအဘှံး နထံၣ်န့ၣ်ဒုး ပှၢ် တထံၣ်န့ၣ်ဒုး ခံဂၤတဘၣ်ကိၢ်ဘၣ်ဒုး ဟးက့ၤတုၤဝဲလၢယဃီန့ၣ် တဲဝဲဒၣ်ဒ့မုၣ်ဧၢ တဲဝဲဒၣ်ဟးက့ၤတုၤလၢအဒ့မုၣ်န့ၣ် ကိးန့ၢ်ဝဲဒၣ်လီၤ အမိၢ်န့ၣ်ဒုးအဖိတဂၤအီၤန့ၣ်လီၤ. တဂၤဘျီဒုးဝဲမၤတဘၣ်ကိးန့ၢ်ဝဲကဒီး အဝဲတဂၤဃီတဘၣ်အိၣ်ဝဲလၢန့ၣ် ထံၣ်န့ၣ်ဒုးပှၤ မ့ၢ်ထံၣ်န့ၣ်ဒုးဒဲး ဝဲတပၣ်ဃီဒုးအမိၢ်ပၢ်ဃီဒီးပှၤကွၢ်ဝဲဒၣ်လၢန့ၣ် ပှၤကွၢ်ပျဲၢ်ဘီၣ်သဲးကွၢ်ဆၢဒ် ထံၣ်န့ၣ်ဒုးဝဲမၤဘူၣ်မၤဘါ ဝဲဒၣ်ကွၢ်ဝဲဒၣ်န့ၣ် ထံၣ်န့ၣ်ဒုးလၢလၢပှဲၤပှဲၤ နထံၣ်န့ၣ်ဒုးကွၢ်ဝဲအီၣ်ကွၢ်အီဝဲဒၣ် မူမူနီၢ်နီၢ် နထံၣ်န့ၣ်ဒုးပှၤ မ့ၢ်ထံၣ်က့ၤဝံၤဝဲတုၤလံ နက့ၤဝံၤဝဲတၢ်ဖံးတၢ်ညၣ် တုၤဘျီဒုး ထံၣ်န့ၣ်ဒုးတဘၣ်ကိၢ်တဘၣ်ဂီၤလၢၤဘၣ် တၢ်ဖံးတၢ်ညၣ်ဒုးက့ၤဝံၤဝဲတုၤလၢဒီးပှၤနီၤလီၤအီၣ်လိာ်သးကယဲၢ်မ့ၢ်ပျဲၢ်ဘီၣ် အိၣ်ဖဲအဘူးဆှၢန့ၣ် နနီၤလီၤအီၣ်လိာ်သး နတထံၣ်န့ၣ်ဒုး နီၤလီၤအီၣ်လိာ်သးကနၤ နထံၣ်န့ၣ်ဒုး နီၤလီၤအီၣ်သးမူမူနီၢ်နီၢ်လီၤ အိၣ်ဝဲဖဲန့ၣ်ဝံၤဒုး ပှၤအဲၣ်လီၤကွံလီၤဂ့ၤမး နထံၣ်န့ၣ်ဒုး နီၤလိာ်သးလံ ထံၣ်န့ၣ်ဒုးဝံၤလၢာ်လံ ထံၣ်န့ၣ်ဒုးနီၤလိာ်သးဝံၤလၢာ်ဘျီဒုး ပှၤတဲဝဲဒၣ်ပအိၣ်တၢ်တနံၤဒုး ပမၤတဘၣ်ဘၣ် နတဲဝဲဒၣ်က့ၤဒံက့ၤဖိပုၢ်ဒ့ဧၢ တဲဝဲဒၣ်အံၤဒုး ပကဘၣ်လဲၤမၤဘူၣ်မၤဘါက့ၤ နထံၣ်ဒုး တထံၣ်န့ၣ်ဒုး အသုဝဲလဲၤကၠီၤထီၣ်ဒီးတၢ်ဘူၣ်တၢ်ဘါဒီး ဂၤကဲဂၤကဲလဲၤမၤဘူၣ်ဝဲလၢ အဝဲဒၣ်လဲၤမၤတၢ်လီၢ်လိၣ်န့ၣ် မၤဘူၣ်မၤဘါဝဲဒၣ်န့ၣ် မုၣ်ကနီၤဖိသၣ်ခွါမ့ၢ်ပှၤလဲၤမ့ၢ်န့ၣ် ဒီဒူၣ်ဒီထၢ နထံၣ်န့ၣ်ပှၤ ဒ်သိးလၢအမိၢ်ဒီးအပၢ်ဒီးပှၤလီၤ သးဖိခွါဂၤအံၤ မၤဘူၣ်တၢ်ဒုးမၤဘူၣ်တပှၢ် မ့ၢ်မတၤဒုးအကၠိကမီၤကအိၣ်ဒီးလဲၣ် ထံၣ်န့ၣ်ဒုးပှၤ ယံာ်ဘျီအမိၢ်န့ၣ် ဒီးပၢ်ခံဂၤန့ၣ် အိၣ်ဝဲဒီးအဖိမုၣ်သဒါတဂၤန့ၣ် ကိးန့ၢ်ဝဲဒၣ်ဒုး အိၣ်ဝဲဒၣ်ဝံၤလံ ထံၣ်န့ၣ်ဒုးမၤဘူၣ်မၤဘါပှၤ တထံၣ်န့ၣ်ဒုးတုၤ ထံၣ်န့ၣ်ဒီးပျဲၢ်ဒီးဘီၣ်ဒီးခ့ဒီးပှၤနၤထံၣ်န့ၣ်ဒုး မၤဘူၣ်မၤဘါဝဲကနၤ တထံၣ်န့ၣ်ဒုး မၤဘူၣ်မၤဘါဝဲမူမူနီၢ်နီၢ်ဒုး ပှၤတဘၣ်လိၣ်တဲလၢၤဘၣ် န့ၣ်ဒုး မ့ၢ်မုၣ်ကနီၤဖိသၣ်ခွါနၤဧၢ တဲပျးဒၣ်န့ၣ်ဒုး မုၣ်ကနီၤဖိသၣ်ခွါဒီဒူၣ်ဒီထၢနၤထံၣ်န့ၣ်ဒုး မၤဘူၣ်မၤဘါဝဲဝံၤလံ ထံၣ်န့ၣ်ဒုး မၤဘူၣ်မၤဘါဝဲဝံၤဘျီဒုး နွံသီပှဲၤထီၣ်လံ ဒုးကဟးက့ၤလၢဟံၣ်လၢဃီလီၤ ဟးက့ၤတုၤလၢအဟံၣ်အဃီန့ၣ် ဟးက့ၤတုၤဝဲလၢအဟံၣ်လံ နထံၣ်န့ၣ်ဒုး ဟးက့ၤတုၤဝဲလၢအဟံၣ် တုၤဝဲလၢအဃီဘျီဒုး ပှၤ တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး ဟးက့ၤတုၤလၢဟံၣ် ဟးက့ၤတုၤလၢဃီဒုး ပှၤအ့ရှ့ နထံၣ်န့ၣ် အိၣ်ဝဲဒၣ်မူမူနီၢ်နီၢ် နထံၣ်န့ၣ်ဒုး ဟးက့ၤဘူးဟးက့ၤတုၤလၢအဃီဘျီဒုး ပၢ မ့ၢ်တထံၣ်န့ၣ်ဒုး ပှၤထံၣ်န့ၣ်ဒုးတဲလိာ်သးနၤဧၢ အံၤဒုးပလဲၤမၤဘူၣ်မၤဘါလၢပသုးခိၣ်တၢ် သုးခိၣ်ဒုးတမ့ၢ်က့ၤဘၣ်တဲဝဲဒၣ်လၢပသရၣ်တၢ်ဒုး ပမၤဘူၣ်မၤဘါဝံၤလံ တဲဝဲဒၣ်အံၤဒုး ပကဘၣ်အိၣ်က့ၤလၢဟံၣ်အိၣ်က့ၤလၢပဃီလီၤ ထံၣ်ညါဒုး ပှၤအဝဲန့ၣ်ဒုး တနံၤတခီန့ၣ်ဒုး အဝဲအိၣ်လီၤနၤထံၣ်န့ၣ်ဒုး ဒီးဖိဒီးလံၤဒီးတမူဒီးတကိး အဲၣ်လီၤကွံလီၤတမူတကိးဂ့ၤမး ကိးဂၤဒဲးလီၤ အပၢ်န့ၣ်ဒုး ကဲဘၣ်မးလၢကစီၤပၤဒုးကဲသ့လီၤ ထံၣ်န့ၣ်ဒုး အဝဲကဲထီၣ်ဖိခွါတၢ်ဒုး ဝဲမၤဘူၣ်မၤဘါတၢ်ဆူၣ်မး နထံၣ်န့ၣ်ဒုး ဝဲအဲၣ်ဝဲကွံဝဲကိးဒံကိးဂၤဒဲးလီၤ ထံၣ်န့ၣ်ဒုး အဲၣ်ဝဲပှၤတထံၣ်န့ၣ်ဒုး ဝဲကလဲၤ မၤဘူၣ်တၢ်လၢ အဝဲဒၣ်ပှၤဟံၣ်န့ၣ်နၤ တဲဝဲဒၣ်ကိးထီၣ်ဝဲဒၣ်ပျဲၢ်ဘီၣ်န့ၣ် တဲဝဲဒၣ်ကလဲၤမၤဘူၣ်တၢ်လၢ ပှၤဒူပှၤသဝီဘူးထီၣ် ဘူးလီၤလၢအမုၢ်ဂၤဟံၣ်အဖါတံၢ်ဟံၣ်ဒဲးနၤ ယံာ်ဘျီဒုး သရၣ်လဲၤလံ ထံၣ်န့ၣ်ဒုး ပၢ ပှၤတဲစီၤပၤဖိခွါဟဲလံ ပှၤ တထံၣ်န့ၣ်ဒုး စီၤပၤဖိခွါဟဲဘျီဒုး လဲၤဝဲဒၣ်လၢအဖံအဖုဟံၣ်န့ၣ် ထံၣ်န့ၣ်ဒုး လဲၤမၤဘူၣ်မၤဘါဝဲဒၣ်တထံၣ်န့ၣ်ဒုး သ့ၣ်ညါဘၣ် ဘၣ်ကိၢ်ဘၣ်ဂီၤဘၣ် မၤဘူၣ်မၤဘါမၤညီတပှၢ်တၢၢ်လီၤ ထံၣ်န့ၣ်ဒုး ပၢ မ့ၢ်ထံၣ်န့ၣ်ဘၣ်ကိၢ်ဘၣ်ဂီၤဘၣ် ပၢ ပှၤတဲတၢ်လၢအစီၤပၤတဂၤဒုး ဟဲကဲထီၣ်ဝဲဒၣ်အမိၢ်ပၢ် ဟဲကဲထီၣ်လၢညါသးဖိမုၣ် အိၣ်တဂၤလီၤ အံၤဒုးသးဖိမၤဒီးသးအိၣ်တဂၤန့ၢ်ဘၣ်လိာ်သးဒီး တအိၣ်လၢပသုးအိၣ်လၢပတီၤဘၣ် တဲဝဲဒၣ် အတၢ်အိၣ်လၢပှၤဒူလၢပှၤသဝီလၢအဂုၤအဂၤဒီးအံၤဒီး တကဝီၤဒုးတဖျၢၣ်ဃီ မ်တဲဝဲဒၣ်တၢ်အိၣ်လီၤအိၣ်န့ၢ်လၢတၢ်ခံလီၤဒီး တထံၣ်ညါဒုး အပျဲၢ်အဘီၣ်သဲးဟဲကဲထီၣ်ပှၤကူပှၤကညီဒီဒူၣ်ဒီထၢဒံးဒီး တဘၣ်ကိၢ်ဘၣ်ဂီၤလဲၣ် ထံၣ်န့ၣ်ဒုး ပှၤဖိမုၣ် ဖိခွါတဂၤဒုး ဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး ပန့ၢ်မးဒီးပှၤဖိဃဲဖိဒီးပှၤတၢ်အိၣ်တၢ်ယၢၤဖိယ့ၣ် တဂၤခံဂၤသးဖိမုၣ်န့ၣ်ဒုး ဘၣ်ကွၢ်ဝဲတၢ်ကါန့ၣ်လီၤနၤ တဲဝဲဒၣ် အတလိၣ်ဘၣ်ပှၤတဲအီၤ သ့ၣ်ဒုးဒ်သိးလၢအမိၢ်န့ၣ်ဒုး ဟဲလီၤဟးလၢအအိၣ်နၤ ထံၣ်န့ၣ်ဟဲလီၤဟးလၢအမိၢ်ပၢ်အိၣ် ဟဲလီၤလၢအမိၢ်ပၢ်အိၣ်လံ ထံၣ်န့ၣ်ဒုး ဝဲကဟးထီၣ်နုာ်ကလဲၤတူၢ်လဲၤတူၢ်ငါဒီး ကလဲၤတူၢ်ပျဲၢ်တူၢ်တၢ်ကိးမံၤလီၤ တထံၣ်န့ၣ်ပှၤဝဲန့ၣ် တထံၣ်န့ၣ်ဒုး အဝဲဟဲလီၤဟးလံ ထံၣ်န့ၣ်ဒုး အမိၢ်ပၢ်န့ၣ်ဒုး ဟဲလီၤတုၤဝဲလၢ ဖိမုၣ်ဖိခွါအိၣ်ဒီး တဲဝဲဒၣ်တမ့ၢ်ဘၣ် ဖိမုၣ်ဖိခွါဧၢ ဒုး နဖိခွါဒုး ကလဲၤကူၣ် ကလဲၤဖံးကလဲၤမၤဝဲဒုး လဲၤဒၣ်ဝဲ တဲဝဲဒၣ် ပျဲလဲၤအီၤဒီးတခါဒုး တမ့ၢ်မၤလၢအထီၣ်ကၠီၤလိၣ်တသ့ တမ့ၢ်မၤလၢအထီၣ်ကၠီၤပၤတသ့ဒံးဘၣ် အဃိန့ၣ်ဒုး လၢနၤန့ၣ်လဲၤအီၤ တဲဝဲဒၣ်အၢ ဒ်န့ၣ်ဒုး အဝဲန့ၣ်ဒုး ကလဲၤလီၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဝဲကိးဝဲဒၣ်အဒ့ခွါပိာ်ဖိၣ်ဃဲတဂၤန့ၣ် တထံၣ်န့ၣ် ဒ့ခွါဖိၣ်ဃဲတဂၤ ဝဲကွဲထီၣ်ဘျီဒုး အဝဲလဲၤလံ တထံၣ်န့ၣ်ဒုး လၢပှၢ်ပူၤဒုးအလဲၤ လၢပှၢ်ပူၤဒီး ဝၤ တအိၣ်ဒီးဒီးချံၣ်ဒီးပျၢ်ဒီးလဲၤ တတီၤတထံၣ်တၢ်နီတမံၤ လဲၤ ခံတီၤဒီးတထံၣ်တၢ်နီတမံၤ ဘၣ်နၤတထံၣ်န့ၣ်ဒုး သုဝဲလဲၤ လဲၤ လဲၤလဲၤတုၤလီၤလၢ ထံကျိနံၤနၤ ကွၢ်ဒၣ်တုၤလၢထံကျိနံၤဒီး ကွၢ်ဝဲတၢ်ဝး ဝးဝးနၤတထံၣ်န့ၣ် ကွၢ်တၢ်ဝးဝးအါ တဲဝဲဒၣ် ပုၢ်ဒ့ခွါဧၢ တဲဝဲဒၣ် ပကဘၣ်လဲၤဒံးဆူညါဒံးဘၣ်ဒီးဖဲဒုး ဘၣ်ဒီးတသ့ဘၣ် တဲဝဲဒၣ် အၢ ပသ့ၣ်ညါကွၢ်လၢနလဲၤ ကသ့တလိၣ်န့ၣ် ယၤဒီးတထံၣ်န့ၣ်ဒုး အသုဝဲခံဂၤန့ၣ်ဒုး လဲၤဒီးဆူညါန့ၣ် တထံၣ်န့ၣ်ဒုး လဲၤခီလီၤထံကျိဘျီဒုး ခီထံကျိဝးဒီး ထီၣ်ဝဲလၢ ကၢခိၣ်န့ၣ် ကၢခိၣ်ဘျီဒီး လဲၤဒီးတကုာ်ဘျီဒုး တုၤလၢဖုသံးအိၣ်တပၤနၤ တဲဝဲဒၣ် တုၤလၢဖုသံးတပၤန့ၣ်ဒုး ပှၤတခီမ့ၢ်လၢတခီမ့ၢ်လၢဖုသံးတပၤဒုး ပှၤတဟဲမၤဘူၣ်မၤဘါဝဲတၢ်နီတဘျီဘၣ်န့ၣ် ဘျီညါဒုး ဒ်သိးမးလၢ ပှၤဟဲမၤဘူၣ်ယံာ်ဘျီဒီး ဟးက့ၤထီၣ်ဒီး တိညီပြူၤ ဒီးကလဲၤက့ၤဖဲလဲၣ် တဲဝဲဒၣ် သးဝဲဒၣ်အံၤ သးအိၣ်တၢ်အံၤဒုး သးမိၢ်သးပၢ်န့ၣ်ဒုး တသ့လံာ်သ့လဲၢ်ဘၣ် တဲဝဲဒၣ် လၢသးအံၤန့ၣ် မ့ၢ်သ့ကွၢ်လံာ် မ့ၢ်သ့ကွၢ်လဲၢ်ဒီး ကကူညါဝဲကဲယၤ အၢ ဒီးထံၣ်န့ၣ်ဒုး မ့ၢ်ဘၣ်သးမၤလိတၢ်ဒုး လဲၤလၢသးအိၣ်ဒီး နၤ တဲဝဲဒၣ် အၢ မ့ၢ်ကန့ၣ်ဒီး ကန့ၣ် ထံၣ်န့ၣ်ဒုး ဝဲမၤလိတၢ်တပှၢ်နၤဒ်န့ၣ် အမိၢ်ဒီးအပၢ်န့ၣ်ဒုး ဒီးဖိခွါဒီးလဲၤမၤလိတၢ်ဒီး နံၣ်နံၣ်ကၠိလါလါကၠိဒီး တုၤဟးက့ၤလီၤ မတၤမ့ၢ်လဲၣ် အသ့ၣ်ညါလဲၣ် ဝဲလဲၤ ဝဲတတီၤဘၣ်လိဝဲတနံၣ်ဝံၤဘျီဒီး တနံၣ် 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 သၢနံၣ် နွံနံၣ်ဘျီဒီး ဝဲလဲၤဒီးဆူညါတကျိၤနၤ လဲၤဒီးဆူညါတကျိၤလံ ထံၣ်န့ၣ် လဲၤလၢဆူညါကျိၤဒီး လဲၤမၤလိမၤဒိးဒီးတၢ်န့ၣ် နၤတဲဘၣ်တၢ်န့ၣ် မၤလိမၤဒိးတၢ်ဒီးတနံၣ်ဝံၤတနံၣ် တသီဝံၤတသီ တလါဝံၤတလါနၤ တပျုာ်တပျုာ်ပျုာ်ပျုာ်ဘျီဒီး အတၢ်သ့ထီၣ်ဒီးနၤ ထံၣ်န့ၣ် သ့ထီၣ်ဒီးတနံၣ်လံ ထံၣ်န့ၣ် သ့ထီၣ်ဒီးတနံၣ်ဘျီဒီး ပှၤတနံၣ်ဝံၤတနံၣ် တသီဝံၤတသီနၤ မၤလိတၢ်ဒုးသ့တပှၢ်တၢၢ်လီၤ နၤတထံၣ်န့ၣ် မၤလိတၢ်ဒုး တနံၣ်ဝံၤတနံၣ် တလါတလါ ယံာ်ဘျီမၤလိမၤလိတၢ်န့ၣ်ဒုး ပှၤ ဖုသံးတပၤန့ၣ်ဒုး အဝဲမၤလိ မၤလိတၢ်န့ၣ်ဒုး ပှၤပှဲၤထီၣ်လံ နၤတထံၣ်ဒုး ပှၤဖုသံးတအိၣ်ဂ့ၤတပၤလီၤ သုလဲၤမ့ၢ်န့ၢ်ဒုး ကိးညါ တဲဝဲဒၣ် အၢ မ့ၢ်ညါလဲၣ် ထံၣ်န့ၣ်ဒုးလဲၤ ဒီးထံၣ်န့ၣ်ဒုးမၤလိဝဲဝံၤ ကၠီထီၣ်ဝဲဒၣ်တၢ်ဖိတၢ်လံၤဒီးသ့ၣ်ထၢၣ်လဲၤ ဒီးဝဲထံၣ်န့ၣ်ဒုး လဲၤဒီးဝဲတုၤလၢ အခု တုၤလၢအတၢ်မၤလိလီၢ်ဒီးလံ နၤတထံၣ်န့ၣ်ဒုး လဲၤတုၤလၢတၢ်မၤလိလီၢ်ဒီး ဖုသံးတဲအီၤ မ့ၢ်နကလဲၤနက့ၤဖုလဲၣ် ကလံၤဖိသ့ၣ်ဧၢ တဲဝဲဒၣ် ပဝဲဒၣ်ဒုး ဟဲမၤလိတၢ်အံၤသၢတီၤလၢနအိၣ်တတီၤလံ ထံၣ်န့ၣ်ဒုး မ့ၢ်သၢတီၤဒုး မ့ၢ်ပှဲၤထီၣ်ဘျီဒုး ဟဲဆူဝဲကအိၣ်က့ၤအဟါကအိၣ်ဒီးပကမၤ မ့ၢ်တအိၣ်ဒုးပတမၤလၢၤဘၣ် ကန့ၣ် ဒီးသ့ၣ်ညါလဲၣ် တဲဝဲဒၣ် ကွၢ်ဒီး တဲဝဲဒၣ် ယံာ်ဘျီဒုး နသရၣ်မၤလိဒီးတၢ်ဖဲန့ၣ်လံ နၤတထံၣ်န့ၣ်ဒုး မၤလိတၢ်ဒုးသ့ၣ်ညါဘၣ် တီမံၤဒဲးနၤတထံၣ်န့ၣ်ဒုး ပှၤတပျုာ်မၤလိ တပျုာ်မၤလိ မၤလိတၢ်န့ၣ်ဒုး ပှၤ အနံၣ်ပှဲၤလါပှဲၤလံ တထံၣ်န့ၣ်ဒုး မၤလိတၢ်နံၣ်ပှဲၤလါပှဲၤဘျီဒုး ပှၤမ့ၢ်တထံၣ်န့ၣ်ဒုး ကစၢ်အိၣ် အိၣ်ဝဲကန့ၣ်န့ၣ် တနံၣ်ဝံၤတနံၣ် တနံၣ်မၤလိတၢ်ဒုး ကဘှၢဘှၢထီၣ် ကဘှၢဘှၢထီၣ် ကမၤလိလၢအချံလၢအခါဒုး ပှၤဒ်ယံာ်ထီၣ် တၢ်ဒ်ထီဒီးဘၣ်မၤလိဒ်ဂ့ၤထီၣ်လီၤနၤ တထံၣ်န့ၣ်ဒုး ပှၤသ့ထီၣ်တၢ် ကိးမံၤကိးက့လၢာ်လံ တထံၣ်န့ၣ်ဒုး ပှၤ သၢနံၣ်ဒ်လီၤဘျီဒုး အဝဲမၤလိတၢ်တၢ်လံ ထံၣ်န့ၣ်ဒုး မၤလိဝဲတၢ်မူးမူးနီၢ်နီၢ်နၤဧၢ, ထံၣ်န့ၣ်ဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး မၤလိ မၤလိ မၤလိတၢ်န့ၣ်ဒုး ထံၣ်န့ၣ်ဒုး သ့ၣ်ညါမူး သ့ၣ်ညါနီၢ်လၢ ကၠီနၤ ထံၣ်န့ၣ်ဒုး သ့ၣ်မူးသ့ၣ်နီၢ်ကၠီနၤ ထံၣ်န့ၣ်ဒုး ပှၤဒုး မၤလိတၢ်ဒုးသ့လံ တဲဝဲဒၣ် ပုၢ်ဒ့ဧၢ တဲဝဲ ကစၢ်ဧၢ အိၣ်ဂ့ၤလၢပကဘၣ်က့ၤလၢဖံးဃီလီၤ, သုက့ၤဒီးသ့ သုမ့ၢ်တက့ၤဘၣ် သုလဲၤဆူညါဒီး မ့ၢ်အိၣ်ဒံးဧါ မ့ၢ်တအိၣ်ဒုး သးတဲတဘၣ်ဘၣ်မး သးဝဲဒၣ်အံၤ ဒ်န့ၣ်ဒီးတဲဝဲဒၣ် မ့ၢ်တထံၣ်န့ၣ်ဒုး အဝဲလဲၤဒီးလၢအသီ တလဲၤတဘၣ်လၢၤ ယံာ်ဘျီတပျုၤမၤ တပျုၤမၤ တပျုၤမၤတၢ်လိၣ်ဒုး ထံၣ်န့ၣ်ဒုးသ့လၢာ်ညီနၤ ထံၣ်န့ၣ် သ့လၢာ်ကၠၢ်ကၠၢ်နးနးလီၤ. မၤလိတၢ်ဒုး ပှၤတထံၣ်န့ၣ်ဒုး မၤလိတၢ်ဒုး မ့ၢ်သ့လၢာ်သ့ကၠီလၢာ်လံ, ထံၣ်န့ၣ်ဒုး ကဘၣ်က့ၤလၢဟံၣ် ကဘၣ်က့ၤလၢဒူ ကဘၣ်က့ၤလၢသဝီကဲလီၤ နၤ ထံၣ်န့ၣ်ဒုး ယပုၢ်သ့ၣ်တၢ်မ့ၢ်က့ၤဒီးက့ၤ ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲက့ၤလံ နၤ ထံၣ်န့ၣ်ဒီးသဝီဒုးက့ၤတုၤဝဲလၢအသဝီန့ၣ်ဒုး ပှၤတဲဝဲဒၣ်တထံၣ်ညါခဲဒုး တၢ်သ့တၢ်ဘၣ်လံ သးကမၤလိ ပှၤဒူဖိသဝီဖိအလံၤဖိလဲၢ်ဖိလၢလၢပှဲၤပှဲၤ နၤ တဲဝဲဒၣ် သးကမၤလိဒုးမူးမူးနီၢ်နီၢ်လီၤ သးကမၤလိ ပာ်စၢၤအီၤဒီးဖိခွါဧၢ ကွၢ်လၢနတၢ်မၤလိလီၤ တထံၣ်န့ၣ်ဒုး ပှၤထံၣ်န့ၣ်ဒုး ပှၤလဲၤဆိလီၤလံၤဆိလီၤလဲၢ်လံ ထံၣ်န့ၣ်ဒုး ပှၤလဲၤဆိလီၤမံၤဆိလီၤမတၤဘျီဒုး သုဝဲဒုးမၤလိလံ ထံၣ်န့ၣ်ဒုး မၤလိတနံၣ်ဝံၤတနံၣ် တလါဝံၤတလါ နၤ မၤလိ လဲၤလိလီၤ ထံၣ်န့ၣ်ဒုး တပျုၤ တပျုၤမၤတၢ်ဒုး ပှၤတနံၣ်ပူၤလံ သ့ထီၣ်လံ နၤ တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤဘၣ် သ့ထီၣ်ကဲကဲလံ ထံၣ်န့ၣ်ဒုး အဝဲမၤဒီးတနံၣ်ဝံၤတနံၣ် တနံၣ်ဝံၤတနံၣ်နၤ ထံၣ်န့ၣ်ဒုး တပျုၤမၤ တပျုၤမၤဘျီသ့ထီၣ်ဒီးကဲကဲလံ ထံၣ်န့ၣ်ဒုး တဘၣ်ကိၢ်တဘၣ်ဂီၤလၢၤဘၣ် ထံၣ်န့ၣ်ဒုး သ့ထီၣ်ဒုးပှၤ လၢပှဲၤ နၤ ထံၣ်န့ၣ်ဒုး ပှၤထံၣ်န့ၣ်ဒုး ပှၤထံၣ်န့ၣ်ဒုး ကွၢ်လီၤညီ တထံၣ်ညါခဲဒုး ထံၣ်ပူၤဃီပူၤဒုး သၢနံၣ်လွံၢ်နံၣ်ဒုး ပှၤသ့လံာ်သ့လဲၢ် အိၣ်ထီၣ်လံမုၢ် လၢထံၣ်ညါခဲဒုး ဝဲမၤလိလီၤ ထံၣ်န့ၣ်ဒုး မၤလိ မၤလိတဲလံာ်ဖိလဲၢ်ဖိဒုး သ့လၢာ်လံ ထံၣ်န့ၣ်ဒုး သ့လၢာ်ကၢ်နးလီၤနၤ ထံၣ်န့ၣ်ဒုး သ့ဝဲဒၣ်မူးမူးနီၢ်နီၢ်လီၤ ထံၣ်န့ၣ်ဒုး သ့ဝဲဒၣ်မူးမူးနီၢ်နီၢ်လီၤဒုး ပှၤမ့ၢ်ထံၣ်ဒုး တဘၣ်ကိၢ်တဘၣ်ဂီၤလၢၤဘၣ် မ့ၢ်တထံၣ်န့ၣ်ဒုး ပှၤသ့မူးနီၢ်လီၤဒုး ပှၤတဲအီၤနဲဒၣ် မ့ၢ်လၢနသ့လံာ်ဃိန့ၣ် နကဘၣ်အိၣ်ဘှံး ပှၤကညီလၢအနီၢ်ဆံးသီကၢ်လီၤဒုး အိၣ်မၤဝဲလဲၣ် ပှၤမ့ၢ်တထံၣ်န့ၣ်ဒုး တဲပျးတၢ်န့ၣ်ဒုး သ့ညီမူးနီၢ်ညီလံ နၤ တထံၣ်န့ၣ်ဒုး သ့ကၢ်နး နၤ ထံၣ်န့ၣ်ဒုး မၤလိဘၣ်ဃးလၢပှၤဟဲလၢ ပှၤက့ၤလၢဒုး ဝဲမၤလိသ့ မၤမၤလီၤ ထံၣ်န့ၣ် တဘၣ်ကိၢ်တဘၣ်ဂီၤလၢၤဘၣ် တထံၣ်န့ၣ်ဒုး ဝဲမၤလိသ့မးန့ၣ်ဒုး ဘၣ်ကိၢ်တဘၣ်ဂီၤလီၤ သ့ကိးမုၢ်နံၤကိးလါဒဲး အထံၣ်န့ၣ် ဝဲမၤလိ မၤလိ တုၤလၢအတၢ်သ့လၢာ်လံ ထံၣ်န့ၣ်ဒုး ပမၤလိတၢ်တုၤဖဲအနံၣ် 10 လီၤ တုၤဖဲအနံၣ် 10 ဒုး အတၢ်သ့လံ သ့လၢာ်လံ ထံၣ်န့ၣ် တၢ်သ့လၢာ်တကၠီနၤ ထံၣ်န့ၣ်ဒုး ဘၣ်ကိၢ် တဘၣ်ဂီၤလၢၤဘၣ် တထံၣ်န့ၣ်ဒုး သ့လၢာ်သ့ကၠီမူးမူးနီၢ်နီၢ် နၤ ထံၣ်န့ၣ်ဒုး ပၢ တထံၣ်န့ၣ် ပှၤကညီဒုးသ့ၣ်ညါဘၣ်ဒီဒူၣ်ဒီထၢ တထံၣ်န့ၣ်ဒုး တုၤလၢအနံၣ် 10 ဆံဘျဲၣ် မၤလိတၢ် ဟဲမၤလိက့ၤနၤဧၢ ဒီးပှၤတဲပှၤသ့ပှၤဘၣ်ယၤဒုး တအိၣ်နီတဂၤဘၣ် နၤ ထံၣ်ညါတမ့ၢ်အိၣ်တဂၤယၤဒုး ပကိညါထီၣ်က့ၤက့ၤတကဲနၤ ထံၣ်ဒုး မ့ၢ်တထံၣ်န့ၣ် တရူးတရးဒီး နဖဲအိၣ်ဒုးမၤလိတၢ်သ့ အိၣ်ကၠိသ့ ဟဲဟံၣ်အဃၢၤန့ၣ် နတဘၣ်ကိၢ်ဘၣ်ဂီၤလၢၤဘၣ် ထံၣ်ဒုးပှၤ ထံၣ်ဒုးတနံၤတခီန့ၣ်ဒုး အဝဲတဲဝဲဒၣ် ဒုးအိၣ်ဘှံးသုကၠိနၤ တဲဝဲဒၣ်အံၤဒုး ပကလဲၤဃုဟး ပကလဲၤဟးလၢတၢ်ပျီပူၤ တဲဝဲဒၣ် ပကလဲၤဟးလၢအံၤဒုးလၢလ့ၣ်လၤယ့ပှၤမၤ တၢ်ကၠီဒုးန့ၣ် တဲဝဲဒၣ် ပကလဲၤဟးလၢန့ၣ်နၤ တဲဝဲဒၣ် မ့ၢ်လဲၤဒီးလဲၤဒၣ် ထံၣ်န့ၣ်ဒုး ပှၤ တနံၤတခီန့ၣ်ဒုး အသုဝဲလဲၤလံနၤ ထံၣ်န့ၣ်ဒုး လဲၤအိၣ်ဘှံး ပှၤကၠီဒုးန့ၣ် လဲၤအိၣ်ဘှံးလဲၤအိၣ်သး ဝဲထံၣ်န့ၣ်ဒုး အိၣ်ဘှံးအိၣ်သးကၢ်နၤ ထံၣ်န့ၣ်ဒုး ပှၤတဲတရူးတရးတဒူၣ်ဒုး ပၢ ပတီၢ်ထီမး ဒ်န့ၣ်ဒုးဝဲ လဲၤလၢပှၢ်ပူၤန့ၣ် ဒ်န့ၣ်ဒုး လဲၤဝဲလၢပှၢ်ပူၤဘျီဒီး အဲ ကၠီဒုးလဲၤဝဲလၢ အဝဲဒၣ်ကၠီဒုးလဲၤအီၣ်ဝံၣ်ကၢ်ဟးဂုာ်အပျဲၢ်အဘီၣ် အခ့အပှၤက့ၤ နၤထံၣ်န့ၣ်ဒုးဟးဂုာ်ပျဲၢ်ဘီၣ်ခ့ပှၤဘျီဒီးပှၤ ဒ်သိးလၢအဝဲထံၣ်ဘၣ်ဝဲဒၣ် ပယိၤမုၣ်ဖိလၢထံလာ်န့ၣ်တဂၤ တၢ်ဟဲထီၣ်ဟးလၢ အဝဲဒၣ် ကၠီဒုးခိၣ်နၤ တဲဝဲဒၣ်ခွါဧၢ ဒီးမ့ၢ်နကလဲၤနက့ၤလဲၣ် တဲဝဲဒၣ်သးဟးဂုာ်သးပျဲၢ်သးဘီၣ်အံၤ တဲဝဲဒၣ် နဟးဂုာ်နပျဲၢ်နဘီၣ်ဒီး အဝဲဒၣ်မ့ၢ်နမၤတၢ်ဒ်လဲၣ် အသးမၤလိလံာ်လိလဲၢ်ဒုးအ့ၣ်ဒီး ပအိၣ်ဒ်အံၤဒီး ပအိၣ်လၢဟံၣ်ပဃီဒီး ပတထံၣ်လိာ်သးလံာ်ဖိလဲၢ်ဖိလဲၣ် နဒၣ်ဒုးဒီးအိၣ်မးဒီး ဒုးဒီး သ့ၣ်ညါလဲၣ် သးမၤလိသးလဲၤ မၤဘၣ်လၢဖုအံၤသ့ၣ်ဖၠးန့ၣ် သးန့ၢ်ဆ့ၣ်နီၤတဲကိးဝဲဒီး အဝဲဒၣ်ပှၤထံလာ်မုၣ်ဖိတဂၤန့ၣ် နထံၣ်န့ၣ် ပှၤထံလာ်မုၣ်ဖိတဂၤတဲအီၤ ပမ့ၢ်ဘၣ်သးမၤလိဝဲလံဒီး နဘၣ်သးမၤလိလံဒီး တထံၣ်ညါကဲပှၤလၢဟံၣ်လၢဃီဒီး အိၣ်ဝဲဒီဒူၣ်ဒီထၢလံဒီး ထံၣ်ညါဒီး နဘၣ်ကိၢ်နဘၣ်ဂီၤလၢၤဧါ တဲဝဲဒၣ် နဘၣ်သးမၤလိလံာ်မၤလိလဲၢ်ဘျီဒီး မ့ၢ်ဆါန့ၣ်ဒုး ကမၤလိဝဲက့ၤ နတဲဝဲဒၣ် ပှၤတထံၣ်န့ၣ်ဒုး တၢ်ပိာ်မုၣ်န့ၣ် ဟဲထီၣ်မၤလိလံလံ နထံၣ်န့ၣ်လၢအဟံၣ်အဒူအသဝီန့ၣ် ဟ့ၣ်ပှၤဝဲပှၤဒူပှၤသဝီ ပှၤက့ၤမၤလိက့ၤ ပှၤကညီလၢသဖျိနွံတီၤဒီးက့ၤမၤလိက့ၤ နွံတီၤမ့ၢ်ပှဲၤထီၣ်ဟဲမၤလိဝဲမၤယါန့ၣ်လီၤန့ၣ် ယံာ်ထီၣ် ယံာ်ထီၣ်သ့ထီၣ်လၢာ်လံ နထံၣ်န့ၣ်ဒုး ပှၤသ့ထီၣ်လၢာ်ဘျီဒုး မ့ၢ်တထံၣ်န့ၣ်ဒုး ဒ်သိးလၢတၢ်ပိာ်မုၣ်ဖိန့ၣ် အိၣ်ကၠိအိၣ်ကၠိဒုး မုၢ်ဘၣ်လီၤထီၣ်လံ တဲဝဲဒၣ် က့ၤကးဘၣ်ထီၣ်လံ တဲဝဲဒၣ် ကၠိအီၤဒီးထါညါဒီးပကပျၢ်လီၤ တဲဝဲဒၣ် အံၤဒုး ပကက့ၤလီၤလၢဟံၣ်က့ၤအီၤလီၤ အံၤဘျီဒုး ပှၤထံလာ်မုၣ်ဖိဂၤန့ၣ်ဒုး က့ၤလီၤလၢဟံၣ်ဃီနၤ က့ၤလီၤလၢဟံၣ်ဃီလံ ဘၣ်ကိၢ်ဘၣ်ဂီၤဘၣ်ဒုး က့ၤလီၤဝဲလၢအဟံၣ်အဃီဘျီဒုး တဲသကိးဝဲအပၢ်န့ၣ် တဲဝဲဒၣ်ပၢ်ဧၢ တဲဝဲဒၣ်ပှၤတဂၤဒုး တမ့ၢ်မးလၢပှၤကလီကလးဘၣ် တဲဝဲဒၣ်ဟးလၢညါဒီးပှၤကလီကလးမ့ၢ် ပှၤကၢ်နးတဂၤညါခဲ ပၢ်ကၢ်ဧၢ တဲဝဲဒၣ်ပှၤဒုး မ့ၢ်ဟဲဒီးအ့ၣ် ဒီးမ့မ့ၢ်တရူးမ့ၢ်တရၣ်ဒီး တဲဝဲဒၣ်တၢ်ကဟဲဟးဘၣ်သးလၢသးဟံၣ် အ့ၣ်ဒီးနွံသီမ့ၢ်ပှဲၤထီၣ်ဒီးမၢဟဲဟးဒီး ပိာ်မုၣ်ဒ်န့ၣ်ဒုးပှၤ နွံသီပှဲၤထီၣ်လံ ဝဲကွဲးလိာ်သး ခံဂၤသၢဂၤလွံၢ်ဂၤယဲၢ်ဂၤယ့ၣ် နတဲပလဲၤဟးလၢ အဝဲဒၣ်ပှၤထံလာ်မုၣ်ဖိဟံၣ် မ့ၢ်လဲၤတလဲၤ ဒီးထံၣ်န့ၣ်သုဝဲနွံဂၤဘျီဒုး ပိာ်ထီၣ်လီၤခံလွဲၢ် လဲၤတုၤလၢ ပှၤထံလာ်မုၣ်ဖိတၢ်ကျဲကၠီၤလီၤလံ ကလဲၤလီၤဘျီဒုး မၢလီၤပှၤထံလာ်မုၣ်ဖိဟဲထီၣ်လံ ဟဲထီၣ်တုၤဘျီဒုး လဲၤလီၤလၢကျဲကၠီၤလံ ထံၣ်န့ၣ်ဒုး သုဝဲလဲၤတုၤဝဲလၢကျဲကၠီၤလံ ထံၣ်န့ၣ်လဲၤတုၤဘျီဒုး ဆ့ၣ်နီၤတဲတၢ်လဲၤလီၤ ပှၤတထံၣ်န့ၣ် အပၢ်ဒုးကွၢ်ဃီၤလံ နထံၣ်ဒုး ပှၤဝဲဒုး တမ့ၢ်မးလၢပှၤကလီကလးဘၣ် တထံၣ်ဒုး ပှၤဝဲဒုးပှၤကၢ်နး ဖိမုၣ်ဧၢ တဲဝဲဒၣ်နမ့ၢ်လဲၤအိၣ်လၢန့ၣ် တဲဝဲဒၣ် အအံၤပှၤသ့ပှၤလဲၤထီၣ်အိၣ်ဒီးနၤလွံၢ်ဂၤယဲၢ်ဂၤ ဝဲလဲၤအိၣ်ခိးနၤဒုး မ့မ့ၢ်နတၢ်ဟဲဝံဒီးဝံအီၤ ပှၤဂၤဒုးပှၤကမူၤပှၤနီၤ တမ့ၢ်လၢပှၤကလီဘၣ် အမ့ၢ်ဘၣ်လဲၣ် အမ့ၢ်ဒ်န့ၣ် အဝဲတဲဝဲဒၣ်န့ၣ် တဲဝဲဒၣ်ခွါဧၢ ယဟဲမၤလိတၢ်လၢနဟံၣ်နဃီဒုး မ့ၢ်တၢ်ကၢၣ်သးလၢက့ၤဝဲ တဲဝဲဒၣ် ဒီးခွါမုၣ်ဧၢ ဒီးနမ့ၢ်တက့ၤဘၣ်ဒီးနဆိဒီးလဲၤအိၣ်ဒီးပှၤလၢပဟံၣ်ပဃီန့ၣ် နဟးနအိၣ်ကြီကါဒီးကသ့ဧါ တဲဝဲဒၣ်အံၤဘျီဒုး ခ့ခါဘၣ်ထီၣ်လၢအဝဲဒၣ် ကၠိဘူးကဘၣ်ထီၣ်လံ တၢ်ပိာ်မုၣ်န့ၣ် ဟဲထီၣ်ဆူလီၤဒီးမံၤဘျီဒုးတက့ၤလီၤ လၢာ်လၢအဟံၣ်လၢၤဘၣ် ထံၣ်န့ၣ် အပျဲၢ်အဘီၣ်တမ့ၢ်က့ၤလီၤဟးတက့ၤလီၤ အဝဲဒုး တထံၣ်န့ၣ်ဒုး ဝဲအိၣ်ဒီးအီၤန့ၣ်ဒုး ဝဲမၤလိဝဲဒၣ်နၤလၢန့ၣ် တၢ်ပိာ်မုၣ်န့ၣ်ဒုး မၤလံာ်ဘၣ်တပှၢ် ယဲတဲဘၣ်သးန့ၣ် ဝဲမၤလိမးမးလီၤ ကိးမုၢ်နံၤ ကိးမုၢ်နၤ ကိးမုၢ်နံၤ ကိးမုၢ်နၤမးမးလီၤ ထံၣ်န့ၣ်ဒုး ဝဲမၤလိလဲၤသံ နဒ်န့ၣ် မၤလိ မၤလိဝဲတုၤလၢအတၢ်သ့ထီၣ်လၢာ်ထီၣ်လံ တဝီ တတီၤဝံၤတတီၤနၤ ထံၣ်န့ၣ် ပှၤတၢ်မုၣ်န့ၣ် လဲၤမၤလိတၢ်န့ၣ်ဒုးဘၣ်ဒီး ကထီၣ်ညီလၢခံတီၤသၢတီၤလွံၢ်တီၤယဲၢ်တီၤလံယဲၢ်နၤန့ၣ် တပျုၤ တပျုၤမၤလိတၢ်န့ၣ် နထံၣ်န့ၣ် မၤလိလဲၤသံ ပှၤတဲဝဲဒၣ်ခွါမုၣ်ဧၢ တဲဝဲဒၣ်အံၤဒုး တၢ်တနံၤညါကၠိဘုဒုးသးကဘၣ်လဲၤဟးလၢပှၢ်ပူၤပျၢ် တၢ်မၤတၢ်ဒုး တလဲၤဟးဒုးတသ့ဘၣ် တဲဝဲဒၣ် သးကဘၣ်လီၤဟးလၢပှၢ်ပူၤ တဲဝဲဒၣ်. ယံာ်ဘျီန့ၣ် ကၠိကိၣ်ဘှံးဃုသီနွံသီသီလၢအဆံညါဒီး ယံာ်ဘျီဒီး ဝဲတဂၤဃီအိၣ်ဝဲလၢဟံၣ်ပူၤန့ၣ် ဒီးဖိလံၤဒီးတမူဒီးကိးဒီးအပျဲၢ်ဒီးအဘီၣ်ဒီး အိၣ်ဝဲလၢဟံၣ်ပူၤ, အမိၢ်ဟံၣ်ဃီဒီးအိၣ်လီၤဆီဆီဝဲက့ၤ, အဝဲအိၣ်လီၤဆီဆီက့ၤ နထံၣ်န့ၣ်ဒီး အိၣ်ဝဲဖဲဝ့ၢ်ဃၢၤန့ၣ် နတထံၣ်န့ၣ်ဒီး အပျဲၢ်အဘီၣ်ဒ့မုၣ်ဂၤအိၣ်လၢဟံၣ်အိၣ်မၤအီၣ်စၢၤဝဲအမိၢ်တၢ်, အဝဲဒုးတနီၣ်က့ၤမၤဘၣ် ထံၣ်န့ၣ်ဒီးသးကလဲၤဟးလီၤ. ယံာ်ဘျီဒီးဝဲလဲၤဟးဝဲဒီးပုၢ်ဒ့ခွါတဂၤန့ၣ် ပုၢ်ဒ့ခွါပှၤ ဖိၣ်ဃဲနာ်က့ၤမၤတၢ်ကူၣ်ဘၣ်ကူၣ်သ့ကနၤ က့ၤလီၤထံၣ်န့ၣ် မၤလိာ်ဒၣ် ကွၢ်ထွဲဒီးနမိၢ်န့ၣ် တဲဝဲဒၣ်အံၤဒုးသးကလဲၤလီၤ တဲဝဲဒၣ်အၢ ပုၢ်ဒ့ခွါဝဲဒုးအိၣ်လၢဟံၣ် အဝဲန့ၣ်ဒုး ဖုလီၤလဲၤလံ ထံၣ်န့ၣ်လဲၤဝဲလၢ ပှၢ်ပူၤန့ၣ် လဲၤဟးကွၢ်ဝဲဒၣ်တဂၤဝဲ တဂၤလီၤ. အဝဲလဲၤဒီးတမူဒီးတကိးဒုး အဝဲလဲၤတသ့ဘၣ် ထံၣ်န့ၣ်ဒုး ဝဲလဲၤတဂၤ ထံၣ်န့ၣ် အဝဲလဲၤတထံၣ်န့ၣ်ဒုးသ့ၣ်ညါဘၣ် မ့ၢ်တိၢ်ဝဲဒၣ်တၢ်ဖိတၢ်လံၤခးဝဲတထံၣ်န့ၣ် တဲဝဲဒၣ်ပျၢ် န့ၢ်အီၤတပူၤတပြၢၤနၤတန့ၣ် န့ၢ်တစှၤဘၣ် တထံၣ်န့ၣ်ဒုး န့ၢ်ဝဲဒီဒူၣ် န့ၢ်ဝဲဒီထၢန့ၣ်တ ပှၤန့ၢ်ဒီဒူၣ်လံ တထံၣ်န့ၣ်ဒုး ပှၤဝဲပှၤဃ့ဒီးဝံၤဘျီဒုး ပှၤ တဟါန့ၣ်ဒုး တၢ်ဟဲလၢအအိၣ်တဂၤန့ၣ် ပှၤဂၤန့ၣ် ဟဲလၢအအိၣ်န့ၣ် ဟဲဃုဟးအီၣ်တုၤက့ၤ တဲခွါဧၢ ဒီးတဲဝဲဒၣ် မ့ၢ် ဒီးန့ၢ်အီၣ်ညီတၢ်တဘျုးအါ တၢ်န့ၢ်အီၣ်ညီတဘျုးညါက့ၤ တဲဝဲဒၣ်ခွါဧၢ, တဂၤဒုးအါ တဲဝဲဒၣ် တဂၤဒုးနဝံတလၢာ်ဘၣ်အံၤ ဒီးတလၢာ်ဘၣ်တဂၤဒုး, ဘၣ်ဝံအခံဘျီသၢဘျီညါဒီး အါ တဲဝဲဒၣ်သးကဟ့ၣ်လီၤနၤတဘျီ, လဲၤဝံဆှၢန့ၢ်က့ၤသးဒ်အၢ, ဒ်ဒုး ပှၤတဂၤန့ၣ်လဲၤဝံဆှၢ လဲၤဝံဆှၢ တၢ်ထံၣ်ဝဲလၢအလံာ်တဘ့ၣ် တဲဝဲဒၣ်နၤနအိၣ်ဒီးလံာ်ဖိလဲၢ်ဖိကၢ်နၤ, ဒီးလံာ်ဖိလဲၢ်ဖိဒီး မ့ၢ်သ့ၣ်ညါပကလဲၤမၤလိဝဲလၢနအိၣ်အံၤ, အိၣ်စီၤပၤတၢ်အံၤဒုး, အိၣ်စီၤပၤဝ့ၢ်န့ၣ်ဒုး စီၤပၤဖိခွါတဒါ, တဲဝဲဒၣ်, တၢ်ကူၣ်ဘၣ်ကူၣ်သ့ တၢ်မၤလိလံာ်မၤလိလဲၢ်ဒုးတအိၣ်ဘၣ်, အိၣ်ဝဲဒၣ်လၢ မ့မ့ၢ်ကၢ်န့ၣ်ခီဒုးဒီး တဲဝဲဒၣ်နလဲၤဒီး တဲဝဲဒၣ်ခွါဧၢ, ဒ်န့ၣ်ဒုး တဲဘၣ်တကိးဒၣ်လံ, နထံၣ်န့ၣ်ဒုး တဲဘၣ်တကိးပှၤလၢန့ၣ်လၢ ပှၤဟဲအိၣ်အိၣ်မး တဲဝဲဒၣ်, ဘၣ်ပူၤနၤ တဲဝဲဒၣ်ခွါသးကဟဲမၤလိဒၣ်လၢ ဒီးဟဲခီနၤ ဘျီဒုးဝဲမၤလိဝဲဒၣ်ဒ်န့ၣ် ဒီးလဲၤက့ၤဝဲလၢဟံၣ်တုၤဘျီဒုး, ဒီးမၤလိမၤဒိးဝဲဒၣ်န့ၣ်, ဒ်န့ၣ်မၤလိမၤဒိးဝဲတၢ်လၢအဂ့ၤတၢ်လၢအဝါ, မၤလိမၤဒိးဝဲဒၣ်ကနၤ, နထံၣ်န့ၣ်ဒုးပှၤ တဘၣ်ကိၢ်ဘၣ်ဂီၤလၢၤဘၣ်, ဒ်န့ၣ်ဒုးမၤလိပှၤ, ဒ်သိးလၢပှၤဂၤန့ၣ်ဒုး မၤလိတၢ်သ့တပှၢ်လီၤ, နတထံၣ်န့ၣ်ဒုး မၤလိတၢ်သ့တပှၢ်န့ၣ်ဒုး ပှၤကစၢ်မၤလိဝဲမးမးဒ်န့ၣ်, မၤလိဝဲတၢ်မူးမူးနီၢ်နီၢ်န့ၣ်နၤဒ်န့ၣ် ပၢ တဘၣ်ကိၢ်တဘၣ်ဂီၤလၢၤဘၣ်, တၢ်မၤလိဒုး ပှၤဝဲမၤလိတပှၢ်, ဒ်န့ၣ်မၤလိ မၤလိ မၤလိတၢ်ဒုး သ့ထီၣ်လံ, ဒ်န့ၣ်ဒုး ပှၤဒ်သိးလၢတၢ်ပိာ်မုၣ်န့ၣ်ဒုး တၢ်တိာ်ဘၣ်အီၤဃဲးဃဲးလီၤ နထံၣ်န့ၣ် ပှၤအံၤ ကွၢ်မုၣ်တဲဝဲဒၣ်, နအိၣ်ကၠိတဂၤ နသးဘၣ်အိၣ်ကၠိလဲၣ် တဲဝဲဒၣ်, ဒီးသးသးတအိၣ်ကၠိမးလဲၣ် တဲဝဲဒၣ်, နအိၣ်ကၠိဒုး နတိာ်ဘၣ်ဒီး ယၤယဘၣ်မၤလဲၣ် တဲဝဲဒၣ်, တဲဘၣ်ကဲလဲၣ် တဲဝဲဒၣ် တမၤမတၤနီတမံၤ ဖဲန့ၣ်ဒုး တၢ်ပိာ်မုၣ်န့ၣ်ဒုး ကူၣ်အီၤဃဲးဃဲး, အထံၣ်န့ၣ်ဒုး တၢ်ပိာ်မုၣ်န့ၣ်ဒုး ထီၣ်ဖျဲးထီၣ်လၢ လွံၢ်တီၤယဲၢ်တီၤတီၤလၢအဆံထီၣ်လံ, ထံၣ်န့ၣ်ဒုး ပှၤအံၤ တဲဝဲဒၣ်ပှၤ တၢ်မၤလိမၤဒိး ဘၣ်မၤလိမၤတဘၢဘၢယီၤဒုး အိၣ်အံၤ တၢတၢဘၣ်ဒုး ထီၣ်ဝဲလၢအတီၤလၢ ထံၣ်န့ၣ်ဒုး 10 ထိလံ, ထံၣ်န့ၣ် ပှၤတဲဝဲဒၣ်ခွါမုၣ်မ့ၢ်နကမၤလိဒီး ဒုးတီၤ အသးကမၤလိဒီးနၤသးဝဲဒၣ် မ့မ့ၢ်လၢပှၤဂုၤပှၤဂၤဒုး သးမၤလိပှဲၤကဲလီၤ တီၤ 10 ဒီး အိၣ်နွံတီၤဃိးတီၤလၢန့ၣ်ဒီး တနီၤနီၤအိၣ်နွံတီၤဃိးတီၤ ကၢ်မၤလိဝဲကၢ်န့ၣ် ထံၣ်န့ၣ်ဒုး အဝဲဒုး ပှၤထံၣ်န့ၣ်ဒုးမၤဒ်လဲၣ် နတၢ်ပိာ်မုၣ်အဝဲပှၤက့ၤလၢပှၤဒုး ပှၤသဝီဒီးအဝဲဒီးတနီၣ်က့ၤလၢဒူနီၣ်က့ၤလၢသဝီ မ့ၢ်မၤဝဲဒ်လဲၣ် တၢ်အံၤဒုး ပှၤတယာ်တဘၣ်လၢၤဘၣ်, တထံၣ်န့ၣ်ဒုး ဝဲအိၣ်ဝဲထံၣ်န့ၣ်ဒုး ဝဲအိၣ်ဝဲလံ, ထံၣ်န့ၣ်ဒုး လၢဒူပှၤဒူပှၤသဝီန့ၣ် အိၣ်ဝဲဝံၤဘျီဒုး ပှၤ တၢ်အ့ၣ်တၢ်ကွံတၢ်ဒုးကဲထီၣ် တထံၣ်န့ၣ်ဒုး ဒ်သိးလၢအပၢ်န့ၣ် ဖိခွါဧၢ ဒီးတဲဝဲဒၣ်အံၤဒုး မၤဒ်လဲၣ် တဲဝဲဒၣ် တၢ်ပိာ်မုၣ်ဂၤဒီးသ့ၣ်ညါလဲၣ် တဲဝဲဒၣ်ဒီးပှၤအံၤန့ၣ်ဒုး တၢ်ပိာ်မုၣ်ဂၤဒုး ပၢ်တသ့ၣ်ညါဘၣ် တဲဝဲဒၣ်ပှၤ ယံၤအီၤတဲဝဲဒၣ် ဖိဒိၣ်မုၣ်ဧၢ နက့ၤအီၤနတက့ၤလၢ တဲဝဲဒၣ် နဘၣ်အိၣ်အဲၣ်က့ၤဒီးနခွါတဂၤအံၤလီၤဘၣ်ဒီး အိၣ်ဒူပူၤတဝီပူၤအံၤဒုး ပှၤအံၤ သ့ၣ်ညါလဲၣ် တဲဝဲဒၣ် သးခွါတဂၤမ့ၢ်အဲၣ်သးဒုး သးဝဲဒုးသးကဘၣ်အဲၣ်သးခွါတဂၤ မ့ၢ်တအဲၣ်သးဒုး သးဝဲဒုးသးအဲၣ်တသ့ဘၣ် တဲဝဲဒၣ် သးခွါမ့ၢ်တအဲၣ်သးဒုး ပှၤတထံၣ်န့ၣ်ဒုး အိၣ်ဝဲတယံာ်တမီၢ်န့ၣ် ထံၣ်န့ၣ်ဒုး တခွါဒုးတၢ်အဲၣ်ဝဲဒ်န့ၣ်ဒုး အဲၣ်ဝဲဒၣ်ဘျီဒုး အဒ့မုၣ်တဖၣ်န့ၣ် သူၣ်ခုသးခုဂ့ၤမး နထံၣ်န့ၣ် ဒ့မုၣ်တဖၣ်န့ၣ်ဒုး ပှၤတဘၣ်ကိၢ် တဘၣ်ဂီၤလၢၤဘၣ် ထံၣ်န့ၣ်ဒုး အဒ့မုၣ်တဖၣ်န့ၣ်ဒုး ပှၤ မၤတၢ်ညါန့ၣ် မၤတၢ်ဆူၣ်မး နဒ့မုၣ်တဖၣ်န့ၣ် ပှၤတပျုာ်တပှၢ် မၤတပှၢ် နထံၣ်န့ၣ်ဒုး အဒ့မုၣ်တဖၣ်န့ၣ် ပှၤတၢ်အဲၣ်လီၤကွံလီၤဂ့ၤမး နထံၣ်န့ၣ်ဒုး တၢ်မၤဝဲကကနးနး ထံၣ်န့ၣ်ဒုး မုၢ်မုၢ်နီၢ်နီၢ် နထံၣ်န့ၣ် ပှၤအဲၣ်အီၤကွံအီၤဒုးရၤမးလီၤ ထံၣ်န့ၣ်ဒုး ဖိသ့ၣ်လံၤသ့ၣ် မုၢ်ဂၤဖါတံၢ်သ့ၣ်ဧၢ ထံၣ်န့ၣ်ဒုး အံၤဒုးသးဝၤကအိၣ်လီၤ တဲဝဲဒၣ်အံၤဒုး ပှၤတဲအီၤဒုး နတဘၣ်ကိၢ်နတဘၣ်ဂီၤဘၣ် နဝၤမ့ၢ်အိၣ်နၤဒီးပှၤဝဲန့ၣ်နာ်က့ နတဘၣ်ကိၢ်နဘၣ်သးဆံးအလီၢ်အိၣ်ဘၣ် တဲဝဲဒၣ်အၢ မ့ၢ်သးဆံး အလီၢ်မ့ၢ်တအိၣ်ဘၣ်ဒီးတလိၣ်ကဲဘၣ်ထံၣ်န့ၣ်ဒုး ခံဂၤန့ၣ်ဒုး ထံၣ်န့ၣ်ဒုး အဲၣ်လီၤကွံလီၤဂ့ၤမးလီၤ နထံၣ်န့ၣ်ဒုး ခံဂၤဒုး တၢ်အဲၣ်တၢ်ကွံဒုး နဘၣ်တဲဘၣ် ထံၣ်န့ၣ်ဒုး အမိၢ်အပၢ်ဒုး ဟူထီၣ်လံ အဖိဒုးတၢ်ကမၣ်ကထီၣ်လီၤ နထံၣ်န့ၣ်ဒုး တၢ်ဟူထီၣ်လံ ထံၣ်န့ၣ်ဒုး ဟူထီၣ်ဟူထီၣ်ဒိၣ်ထီၣ်ဘျီဒုး ပှၤတထံၣ်န့ၣ်ဒုး မၤတဘၣ်လၢၤဘၣ် ထံၣ်န့ၣ်ဒုး ကဘၣ်ဟံးလီၤ နထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး သုဝဲကဟံးလီၤ ထံၣ်န့ၣ်ဒုး ကဟံးဝဲဘျီဒုး ပှၤန့ၣ်ပှၤ ဒူပူၤသဝီပူၤ ဖဲန့ၣ်ပှၤအဲၣ်အီၤကွံအီၤလၢကိးဂၤဒဲး နထံၣ်န့ၣ်ဒုး ပှၤထံၣ်န့ၣ်ကွၢ်လၢဝဲတဂၤအဲၣ် ကွၢ်လၢဝဲတဂၤအဲၣ်န့ၣ် ထံၣ်န့ၣ်ဒုး ဖိသ့ၣ်န့ၣ် မုၢ်ဂၤဖါတံၢ်ဧၢ အိၣ်ခိးဆိးထီဘိနိလံၤကတၢၢ်ဖဲန့ၣ်လီၤ sorry ကတဲက့ၤလၢခံတဘျီလီၤ အံၤဒုး ခိးဆိကထီၣ်နိလံၤကတၢၢ်ဒုးတမ့ၢ်ဘၣ် sorry တဲတၢ်ကမၣ်လံ ဝဲဒၣ်ဖဲအံၤဒုး ကတဲက့ၤလၢခံတဘျီ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ ပှၤကညီကနၣ်ဖုမ့ၢ်လၢတၢ်လၢပျၢၤန့ၣ် ပူၤဒုၣ်ပူၤဒါပူၤဆူးပူၤဆါ ပူၤသံပူၤပှၢ်ကိးဂၤဒဲး တၢ်ဆါခွံထံဖုမ့ၢ်န့ၣ် ပူၤဖျဲးကိးဂၤဒဲး ကတဲဒီးခဲ တၢ်ဘျုးလီၤ ဖိသ့ၣ်လံၤ.